တနံၤညါအံၤ စံးဘျုးကစၢ်ယွၤအဘျုးဖးဒိၣ်မး လၢယအိၣ်ဒီးတၢ်ဂံၢ်တၢ်ဘါ, တၢ်ဆူၣ်အိၣ်ချ့, တၢ်သူၣ်ခုသးခု အလၢအပှဲၤကိး စံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးလၢတကတီၢ်အံၤန့ၣ် အဲၣ်ဒိးမၤလိ ကစၢ်ယွၤကလုၢ်ကထါ ခီဖျိတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးတၢ်လၢတၢ်အုၣ်က့ၤခီၣ်က့ၤန့ၣ် ခီဖျိလၢ ပလီၤဘၣ်လၢတၢ်နးတၢ်ဖှီၣ်တၢ်ကီတၢ်ခဲအဃိ, ဒီးပလိၣ်ဘၣ်လၢပှၤလၢကအုၣ်က့ၤခီၣ်က့ၤပှၤ ကမၤထူၣ်ဖျဲးပှၤတဂၤဂၤလီၤ. ဖဲပလီၤဘၣ်တၢ်ကီတၢ်ခဲဒီးတၢ်နးတၢ်ဖှီၣ်အခါ ပှၤတဂၤဂၤမ့ၢ်တအုၣ်က့ၤခီၣ်က့ၤဒီးမၤထူၣ်ဖျဲးပှၤဘၣ်ဒီး ပထူၣ်ဖျဲးထီၣ်တန့ၢ်ဘၣ်. ဒီးလၢတကတီၢ်အံၤန့ၣ် ပအဲၣ်ဒိးတဲဘၣ်ဃးတၢ်အုၣ်က့ၤခီၣ်က့ၤခံခါ, တၢ်အုၣ်က့ၤခီၣ်က့ၤတၢတခါလၢနီၢ်ခိ, တၢ်အုၣ်က့ၤခီၣ်က့ၤခံခါတခါလၢနီၢ်သး. တၢ်အုၣ်က့ၤခီၣ်က့ၤလၢနီၢ်ခိန့ၣ်ဒ်လဲၣ်န့ၣ်, ယဲန့ၣ်တဘျီန့ၣ် ယမ့ၢ်ဝဲဒၣ်ပှၤကီၢ်ဘံအဖိ, ဒီးလၢထံကီၢ်ဒုၣ်ကီၢ်တကျၢၤဒီးတၢ်ဒုးတၢ်ယၤအဃိ, ယဟဲထီၣ်အိၣ်ဃ့ၢ်ကဒုလၢဘၣ်ကီဘၣ်ခဲဒဲကဝီၤပူၤ, ဒီးယအိၣ်နံၣ်အလါဖးအါညါ, ဒီးယကလဲၤဆူညါ ယကက့ၤလၢခံန့ၣ် ယဃုကျဲတဘၣ်ဘၣ်, ဒီးယကလဲၤဖဲလဲၣ်န့ၣ် ယတနၢ်ပၢၢ်ဘၣ်. ဒီးပအိၣ်လၢဒဲကဝီၤပူၤန့ၣ် ပလဲၤထီၣ်လၢတၢ်ချၢစ့ၢ်ကီးန့ၣ် တၢ်ခွဲးတၢ်ယာ်တအိၣ်ဘၣ် ခီဖျိလၢ ပမ့ၢ်ဝဲဒၣ်ပှၤတမှံၤ ဒီးပအိၣ်ကဒုတစိၢ်တလီၢ်အဃိလီၤ. ဒီးတၢ်ဂီၢ်တၢ်ကျၢၤ တၢ်ပာ်ပနီၣ်ပှၤတအိၣ်နီတမံၤဘၣ်. အဃိန့ၣ်ဒီး ပကထူၣ်ဖျဲးထီၣ်န့ၣ် ပလိၣ်ဘၣ်ပှၤလၢကမၤစၢၤပှၤတဂၤဂၤ, ဒီးလၢပတဆိကမိၣ်တသူၣ်ပာ်သးဘၣ်အပူၤဆၢကတီၢ်အခါ, ပဝဲအါဒံအါဂၤလၢပအိၣ်လၢဘၣ်ခဲဒဲကဝီၤပူၤ, လၢဘၣ်ကီဘၣ်ခဲဒဲကဝီၤပူၤ အါနံၣ်အါလါအါဘျဲၣ်တဖၣ်န့ၣ်, ပဆိကမိၣ်လၢမ့ၢ်ပကက့ၤလီၤဝဲဒၣ်လၢထံလီၢ်ကီၢ်ပူၤဧါ, မ့တမ့ၢ်ပကကူၣ်ဒ်လဲၣ်ပနၢ်တပၢၢ်ဘၣ်. ဘၣ်ဆၣ်ခီဖျိလၢ ထံဒိၣ်ကီၢ်လဲၢ်အါဘ့ၣ် ထံကီၢ်သၢဘ့ၣ်တဘ့ၣ် အိၣ်ဒီးတၢ်အဲၣ်တၢ်ကွံ တၢ်သူၣ်ကညီၤပှၤ သးကညီၤပှၤ, ဒီးအဝဲသ့ၣ်ဟ့ၣ်တၢ်ပျဲတၢ်ခွဲးတၢ်ယာ်လၢ ပှၤဘၣ်ကီဘၣ်ခဲဒဲကဝီၤဖိအဂီၢ်, ဒီးဖဲန့ၣ်စ့ၢ်ကီး ပၣ်ဃုာ်ဒီးကီၢ်အမဲရကၤ ပဒိၣ်ပပှၢ် ပှၤမၤတၢ်ဖိသ့ၣ်တဖၣ် လဲၤလီၤလၢဘၣ်ကီဘၣ်ခဲဒဲကဝီၤပူၤဒီး ဟ့ၣ်တၢ်ခွဲးတၢ်ယာ်, တၢ်အိၣ်ဖှိၣ်လီၤဝဲဒီးတဲလီၤဝဲဒ်အံၤ, ပှၤလၢ မ့ၢ်အဲၣ်ဒိးလဲၤလၢထံကီၢ်သၢဘ့ၣ်တဘ့ၣ်, လၢကီၢ်အမဲရကၤမ့ၢ်ဂ့ၤ ထံကီၢ်ဃၢၤမ့ၢ်ဂ့ၤ, မ်ကဟဲဆဲးလီၤမံၤသး, ဒီးကဒိးသမံသမိးသး, ဒီးတုၤလၢတၢ်ရဲၣ်တၢ်ကျဲၤခဲလၢာ်မ့ၢ်ဝဲလၢအခံ, ဒီးကဘၣ်တၢ်ဆှၢလီၤ. တနံၤန့ၣ်အသိး ပှၤဘၣ်ကီဘၣ်ခဲဒဲကဝီၤဖိသ့ၣ်တဖၣ် ပှၤအါဂၤဆဲးလီၤမံၤ, ဒီးနာ်န့ၢ်ဝဲဒၣ်ထံဒိၣ်ကီၢ်လဲၢ်အပှၤဘၣ်မူဘၣ်ဒါ, ဒီးပှၤတနီၤဒုး တဆဲးလီၤဘၣ် အိၣ်ကနၣ်ဒၣ်. ဒီးမ့မ့ၢ်ပှၤလၢနၢ်ဟူ ပှၤလဲၤလီၤအိၣ်ဖှိၣ်ဒီးဆဲးလီၤမံၤ ဒီးမၤထွဲဝဲ ဒီးတူၢ်လိာ်ဝဲဒီးနာ်န့ၢ်ဝဲသ့ၣ်တဖၣ်, ဒီးတုၤလၢတၢ်ဆၢကတီၢ်ဘၣ်ဒီး ဘၣ်တၢ်သမံသမိးဝံၤဒီး တၢ်ဆှၢတဒူၣ်ဘၣ်တဒူၣ်, တဒူၣ်ဘၣ်တဒူၣ်လီၤ. ဒီးဖဲန့ၣ်အကျါ ယဲစ့ၢ်ကီးဒ်ယဖိဃီဖိ ဒီးယနၢ်ဟူတၢ်ကစီၣ်ဝဲဒီး ယဆဲးလီၤယမံၤ, ဒီးယတူၢ်လိာ် ယတနာ်န့ၢ် ကီၢ်အမဲရကၤအပှၤဘၣ်မူဘၣ်ဒါသ့ၣ်တဖၣ်, ဒီးယမၤထွဲ ဒ်အဝဲသ့ၣ်ဟံးစုနဲၣ်ကျဲယၤအသိး, ဒီးတုၤတၢ်ဆၢကတီၢ်ဘၣ်ဒီး ယဒိးသမံသမိးသးဒီးယဖိဃီဖိ, ဒီးတဆီဘၣ်တဆီဝံၤဒီး ယန့ၢ်တၢ်ခွဲးတၢ်ယာ်, တုၤတၢ်ဆၢကတီၢ်ဘၣ်ဝံၤဒီး ပှၤလဲၤပာ်ကၠိန့ၢ်ယၤ, ဒီးယဒၢးထီၣ်ပှၤသိလ့ၣ်ပှၤခါ, ဒီးယဖိဃီဖိ ဒီးယတၢ်မိၢ်တၢ်ယၢၤ, ဒီးလၢ တၢ်လဲၤလၢတလဲၤဘၣ်နီတဘျီဘၣ် ခီဖျိလၢ တၢ်နာ်အဃိ, တၢ်ဟ့ၣ်လီၤသးအဃိဒီး ယဆၢတဲာ်ဒီးယဖိဃီဖိဒီး ယလဲၤယဲ, ဒီးယနာ်ယဲ, ဒီးယမၤထွဲဝဲယဲ, တဆီဘၣ်တဆီ, ဒီးယဟဲတုၤဘၣ်လၢ ကီၢ်အမဲရကၤဒဲလၢအပူၤန့ၣ်, ဒီးဟဲတုၤဒီး ထံၣ်ဘၣ်တၢ်ခဲလၢာ်လၢအသီ, တၢ်လီၢ်တၢ်ကျဲလၢအသီ, တၢ်အိၣ်တၢ်ဆိးလၢအသီ, တၢ်အီၣ်တၢ်အီလၢအသီ, တံၤသကိးလၢအသီ, ဒီးတၢ်ချၢလဲၤလၢအသီ, ဒီးလၢယဂီၢ်န့ၣ် ကဲဝဲဒၣ်တၢ်ဆိၣ်ဂ့ၤဖးဒိၣ်တခါ, ဒီးစံးဘျုးဘၣ်က့ၤ တံၤသကိးလၢတူၢ်စၢၤမၤစၢၤယၤ, ဃုာ်ဒီးသရၣ်သမါ, ဃုာ်ဒီးပဒိၣ်ပပှၢ်လၢတူၢ်လိာ်ခီၣ်ဆၢယၤ, ဒီးယက့ၤကွၢ်က့ၤယတၢ်အိၣ်မူန့ၣ် တမ့ၢ်လၢယတၢ်ဂုာ်ကျဲးစၢးအဃိဘၣ်, တမ့ၢ်လၢယတၢ်သ့တၢ်ဘၣ်အဃိဘၣ်, တမ့ၢ်လၢယတၢ်နၢ်ပၢၢ်အဃိဘၣ်, တမ့ၢ်လၢယကျိၣ်ယစ့အိၣ်အဃိဘၣ်, တမ့ၢ်လၢယတၢ်မၤအဃိနီတမံၤဘၣ်. ခီဖျိလၢ ကီၢ်အမဲရကၤပဒိၣ်ပပှၢ် ဒီးအခ့အပှၤသ့ၣ်တဖၣ် ဟ့ၣ်တၢ်ခွဲးတၢ်ယာ် မၤန့ၢ်တၢ်လၢယဂီၢ်, ဒီးယနာ်န့ၣ်တူၢ်လိာ်, ဒီးအဝဲသ့ၣ်ဆှၢယၤတုၤ, ဒီးဒုးကဲထီၣ်ယၤလၢထံဖိကီၢ်ဖိ, ဒီးထံၣ်န့ၢ်တံၤသကိး တနီၤလၢတူၢ်စၢၤမၤစၢၤယၤ, ဒီးတုၤလၢခဲအံၤန့ၣ် ယကဲထီၣ်ဘၣ်ပှၤအမဲရကၤထံဖိကီၢ်ဖိလံန့ၣ်လီၤ. ဒီးယပူၤဖျဲးထီၣ်ဒီး ဘၣ်ကီဘၣ်ခဲဒဲကဝီၤ, ဒီးယပူၤဖျဲးထီၣ်စ့ၢ်ကီးဒီး တၢ်ဒုးတၢ်ယၤ, တၢ်ဆီၣ်သနံးလၢအပူၤကွံာ်သ့ၣ်တဖၣ်န့ၣ်လီၤ. ဒီးအဝဲမ့ၢ်တၢ်ဆိၣ်ဂ့ၤဖးဒိၣ်လၢယဂီၢ်တခါလၢနီၢ်ခိ, မ့ၢ်တၢ်အုၣ်က့ၤခီၣ်က့ၤလၢနီၢ်ခိ, ဒီးတၢ်ထူၣ်ဖျဲးထီၣ်တခါ, အဝဲမ့ၢ်တၢ်တခါလၢ ယလဲၤခီဖျိအီၤ ဒီးဘၣ်ထွဲအသးလၢနီၢ်ခိစ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလၢနီၢ်သး, ဒီးလံာ်စီဆှံပာ်ပနီၣ်ဝဲ ပမ့ၢ်ပှၤဟီၣ်ခိၣ်ဖိ ဒီးပလီၤစၢၤလီၤသွဲလၢ ပမိၢ်ဒိၣ်ပၢ်ဒိၣ် ဒီးအုၣ်စၢၤဒၣ်လၢ ဘၣ်တၢ်လ့ပစီလၢမုၢ်ခီလံ, ဒီးအီၣ်ဘၣ်သ့သး, ဒီးအဝဲသ့ၣ် လီၤတဲာ်ဝဲလၢတၢ်ဒဲးဘး ဒီးကဲထီၣ်ပှၤတၢ်ဒဲးဘးဖိ, လီၤတဆီဘၣ်တဆီတုၤလီၤလၢပစိၤ, ပမ့ၢ်ပှၤတၢ်ဒဲးဘးဖိ, ဒီးလံာ်စီဆှံစံးဝဲ ပှၤတၢ်ဒဲးဘးဖိန့ၣ် တၢ်ဒဲးဘးဘိလဲၣ်န့ၣ် မ့ၢ်တၢ်သံလီၤ. ဒီးမ့မ့ၢ်ယွၤတၢ်ဟ့ၣ်န့ၣ် မ့ၢ်တၢ်မူလီၤ. ဒီးတၢ်ဒဲးဘးလၢ လီၤစၢၤလီၤသွဲလၢ အစိၤတဖၣ်အစိၤအံၤန့ၣ် ပနီၢ်ကစၢ်လၢပကမၤက့ၤတၢ်ဂ့ၤ, ဒီးပကက့ၤကဲထီၣ်ကဒါကစၢ်ယွၤဖိ ဒီးပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ, တၢ်မူထူယိာ်န့ၣ် လံာ်စီဆှံတဲဝဲလၢကျဲဒိၣ်နီတဘိဘၣ်. အဃိဒၣ်ဒီးတဘိလၢပနၢ်ဟူ ကစၢ်ယ့ၣ်ၡူးခရံာ်မ့ၢ်ယွၤဖိခွါဟဲလီၤလၢမူခိၣ်, ဒီးဟဲလီၤအုၣ်က့ၤခီၣ်က့ၤဒီးပှ့ၤက့ၤပှၤဟီၣ်ခိၣ်ဖိလၢတၢ်ဒဲးဘး, ဒီးတူၢ်သံအသးလၢသ့ၣ်ဖျၢၣ်ထူၣ်စုညါအလိၤ, ဒီးသွံၣ်စီဆှံဘၣ်ဂာ်လီၤအသး လၢတၢ်ပှ့ၤက့ၤပှၤဟီၣ်ခိၣ်ဖိလၢတၢ်ဒဲးဘးအဂီၢ်, ဒီးအဝဲသံသၢသီဒီးဝဲဆၢထၢၣ်သမူထီၣ်က့ၤ, ဒီး လံာ်စီဆှံစံးဝဲလၢပှၤလၢစူၢ်က့ၤနာ်က့ၤအီၤသ့ၣ်တဖၣ်, ဒီးကန့ၢ်ဘၣ်တၢ်မူထူယိာ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး, ယနီၢ်ကစၢ်ဒၣ်ယဲ ယမ့ၢ်ဝဲဒၣ်ပှၤလီၤစၢၤလီၤသွဲလၢ ပှၤဘါယွၤဖိ ဒီးပှၤခရံာ်ဖိ, ဒီးယထီၣ်ဘူၣ်ထီၣ်ဘါယွၤ ဒီးယနၢ်ဟူ ယတံၤသကိးသရၣ်သမါ သိၣ်လိပှၤလၢကစၢ်ယ့ၣ်ၡူးခရံာ်ပှ့ၤက့ၤပှၤလၢတၢ်ဒဲးဘး, ဒီးအုၣ်က့ၤခီၣ်က့ၤပှၤ ဒီးပဝဲပစူၢ်က့ၤနာ်က့ၤအီၤ, ဒီးပတၢ်စူၢ်တၢ်နာ်န့ၣ် ဒိၣ်ထီၣ်တဆီဘၣ်တဆီ, အိၣ်ဝဲဆိးကျၢၤလၢ တုၤလၢမုၢ်မဆါတနံၤညါအံၤ, ဒီးလၢပကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤတၢ်မူထူယိာ် ဒီးပကကဲထီၣ်ယွၤဖိန့ၣ်, ပနီၢ်ကစၢ်ဒၣ်ဝဲပမၤန့ၣ် တန့ၢ်ဘၣ်. ခီဖျိလၢကစၢ်ယ့ၣ်ၡူးခရံာ်န့ၣ် သံလၢပဂီၢ် တူၢ်ခဲန့ၢ်ပတၢ်ဒဲးဘး, ဒီးပပှ့ၤက့ၤပှၤအဃိ, ပတူၢ်လိာ်အီၣ်လိာ်ဒီးပနာ်အဃိဒီး, လံာ်စီဆှံပာ်ပနီၣ်ဝဲလၢပန့ၢ်ဘၣ်က့ၤ တၢ်အုၣ်က့ၤခီၣ်က့ၤတၢ်မူထူယိာ်လီၤ. ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ် ပထူၣ်ဖျဲးထီၣ်ဒီးရၤ, ဒီးပကဲထီၣ်ဒီးယွၤအဖိ, ဒီးပဒိးန့ၢ်ဘၣ် မူခိၣ်ဘီမုၢ်တၢ်ဟ့ၣ်သါ, ဒီးအဝဲန့ၣ်မ့ၢ်တၢ်တိာ်သတြီၤတခါလၢနီၢ်ခိနီၢ်သးစ့ၢ်ကီးလီၤ. ဒီးဖဲပအိၣ်လၢဘၣ်ကီဘၣ်ခဲဒဲကဝီၤပူၤ, ဒီးပစူၢ်က့ၤနာ်က့ၤဝဲဒၣ် ကီၢ်အမဲရကၤပဒိၣ်ပပှၢ်အခ့အပှၤသ့ၣ်တဖၣ်လၢမၤန့ၢ်ပှၤန့ၣ်, တုၤအဝဲဆှၢပှၤဝံၤဘျီဒီး ပထူၣ်ဖျဲးထီၣ်က့ၤဒီးဘၣ်ကီဘၣ်ခဲဒဲကဝီၤပူၤ, ဒီးပကဲဘၣ်ပှၤကီၢ်အမဲရကၤဖိ, ဒီးပဒိးန့ၢ်ဘၣ်ကီၢ်အမဲရကၤတၢ်ဟ့ၣ်, ဘၣ်ဃးလၢ green card မ့ၢ်ဂ့ၤ, ID မ့ၢ်ဂ့ၤ, citizen မ့ၢ်ဂ့ၤ, န့ၢ်တၢ်ခွဲးတၢ်ယာ်တုၤသိးထဲသိး, ဒီးမ့ၢ်တၢ်ဆိၣ်ဂ့ၤဖးဒိၣ်တခါ, ဒ်န့ၣ်အသိးစ့ၢ်ကီးလၢနီၢ်သး, ဖဲပစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဝံၤလီၢ်ခံန့ၣ်, ပထူၣ်ဖျဲးထီၣ်ဒီးရၤ, ပကဲထီၣ်ယွၤအဖိ, ဒီးပန့ၢ်ဘၣ်ဃုာ်စ့ၢ်ကီး မူခိၣ်ဘီမုၢ်တၢ်ဟ့ၣ်သါ လၢယွၤကတဲာ်ကတီၤပာ်လၢပဂီၢ်စ့ၢ်ကီးလီၤ. တမ့ၢ်လၢပတၢ်ဂ့ၤအဃိပမၤအဃိဘၣ်, ခီဖျိလၢကစၢ်ယ့ၣ်ၡူးခရံာ်မၤန့ၢ်ပှၤဒီးပတူၢ်လိာ်အၢၣ်လီၤ, ဒီးပနာ်အဃိလီၤ. ဒီးလံာ်စီဆှံဖဲအ့းဖ့းစူးအဆၢဒိၣ် 2 အဆၢဖိ 8 န့ၣ်တဲဝဲဒ်အံၤ, တဲဝဲဒ်အံၤ, အ့းဖ့းစူး အဆၢဒိၣ် 2 အဆၢဖိ 8, အဂ့ၢ်ဒ်အံၤ, သုတုၤလၢတၢ်အုၣ်က့ၤခီၣ်က့ၤသုလၢတၢ်ဘျုးတၢ်ဖှိၣ်လၢတၢ်နာ်အဃိလီၤ. ဒီးအဝဲန့ၣ်တမ့ၢ်ဘၣ်လၢသုဃိဒၣ်သုဝဲဘၣ်, မ့ၢ်ယွၤတၢ်ဟ့ၣ်လီၤ, ဒ်သိးပှၤသုတပာ်သးကဖၢလၢနီတဂၤတဂ့ၤဒီး တမ့ၢ်ဘၣ်လၢတၢ်နာ်အဃိဘၣ် တဲဝဲ. ဒီးအဝဲန့ၣ်မ့ၢ် တၢ်ဘျုးတၢ်ဖှိၣ် ကစၢ်ယ့ၣ်ၡူးခရံာ်မၤန့ၢ်ပှၤအဃိ, တမ့ၢ်လၢပမၤအဃိဘၣ်. လံာ်စီဆှံတဲပှၤဒ်န့ၣ်, အဘၣ်ထွဲဝဲနီၢ်ခိနီၢ်သးအဃိဒီး ပအဲၣ်ဒိးတသတြီၤ တၢ်အုၣ်က့ၤခီၣ်က့ၤဒီး နီၢ်ခိနီၢ်သးဒ်န့ၣ်အသိးစ့ၢ်ကီးလီၤ. ဒီးတၢ်အုၣ်က့ၤခီၣ်က့ၤန့ၣ် ပနာ်စ့ၢ်ကီးလၢပှၤဂၤကနၣ်ဝံၤလံ, ဘၣ်ဃးကစၢ်ယ့ၣ်ၡူးခရံာ်မၤန့ၢ်ပှၤဟီၣ်ခိၣ်ဖိ, ဒီးပှၤဟီၣ်ခိၣ်ဖိအါဂၤန့ၣ် စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး စံးဆၢလၢတၢ်အုၣ်က့ၤခီၣ်က့ၤ မ့မ့ၢ်ယနီၢ်ကစၢ်အိၣ်ဒီး ဟံၣ်ဖိဃီဖိ ပနာ်န့ၢ်ကစၢ်ယ့ၣ်ၡူးခရံာ်, ဒီးပန့ၢ်ဘၣ်တၢ်အုၣ်က့ၤခီၣ်က့ၤ ဒီးပစံးဆၢလၢတၢ်အုၣ်က့ၤခီၣ်က့ၤတၢ်မူထူယိာ်န့ၣ်လီၤ. တမ့ၢ်လၢပနီၢ်ကစၢ်မၤတၢ်ဂ့ၤအဃိဘၣ်, ခီဖျိလၢကစၢ်ယ့ၣ်ၡူးခရံာ်မၤန့ၢ်ပှၤဒီး ပစူၢ်က့ၤနာ်က့ၤအဃိလီၤ. ဒီးဒ်န့ၣ်အသိးစ့ၢ်ကီး လၢနီၢ်ခိန့ၣ် ယဆိကမိၣ်လၢကီၢ်အမဲရကၤန့ၣ် မ့ၢ်တပ့ၤဒံးဘၣ်, ဒီးမ့ၢ်အိးထီၣ်ဒံး, ဒီးယနာ်စ့ၢ်ကီးလၢပှၤအိၣ်လၢထံဆၢကီၢ်ဆၢမ့ၢ်ဂ့ၤ, ပှၤလၢဒဲကဝီၤမ့ၢ်ဂ့ၤ, ပှၤအိၣ်လၢကီၢ်ပယီၤမ့ၢ်ဂ့ၤ, ကတီၢ်ထီၣ်ဒီး ကဟဲအါအါလီၤ ခီဖျိလၢ တၢ်အိၣ်သးအဃိ. ဒီးဒ်န့ၣ်အသိးစ့ၢ်ကီး မ့မ့ၢ်မူခိၣ်ဘၣ်မုၢ်လၢကစၢ်ယ့ၣ်ၡူးခရံာ် မၤပာ်ဝဲလၢပဂီၢ်န့ၣ် လံာ်စီဆှံပာ်ဖျါလၢအဝဲတပ့ၤဒံးဘၣ်, အဝဲအိၣ်ဒံးသးလၢ အိးထီၣ်သးလၢပဂီၢ်ထီဘိလၢဆၢကတီၢ်ဝဲလီၤ. ပနာ်စ့ၢ်ကီးလၢ ပဝဲပှၤဟီၣ်ခိၣ်ဖိလၢ ပမၤတၢ်ဂ့ၤတန့ၢ်ဘၣ် ဒီးပလီၤစ့လီၤသီၣ်လၢတၢ်တဲဘၣ်, ဒီးတၢ်ဂ့ၤလၢပကမၤလၢကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်န့ၣ် လီၤတအိၣ်ဘၣ်သ့ၣ်တဖၣ်, မ်ဟးက့ၤဒီးစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်. ကီၢ်အမဲရကၤမ့ၢ်ပ့ၤဘၣ်ဆၣ် မူခိၣ်ဘၣ်မုၢ်အကျဲန့ၣ်တပ့ၤဒံးဘၣ်. ကစၢ်ယ့ၣ်ၡူးခရံာ်တဲဝဲဒ်အံၤ, ယမ့ၢ်ကျဲဒီးတၢ်မ့ၢ်တၢ်တီဒီးတၢ်မူလီၤ. ဒီးပှၤလၢ ဟဲဆူယိာ်န့ၣ် ကန့ၢ်ဘၣ်တၢ်မူထူယိာ်လီၤ. အဃိန့ၣ် ဖဲတၢ်ဆၢကတီၢ်ခွဲးယာ်ဘၣ် လၢမူခိၣ်ဘၣ်မုၢ်တပ့ၤဒံးဘၣ်ဒီး ကစၢ်ယ့ၣ်ၡူးခရံာ်မၤန့ၢ်တၢ်လၢပဂီၢ်ဆၢကတီၢ်ဒီး ဟဲက့ၤ ဒီးစူၢ်က့ၤနာ်က့ၤသကိးဒီး တူၢ်လိာ်တၢ်အုၣ်က့ၤခီၣ်က့ၤလၢကစၢ်ယ့ၣ်ၡူးခရံာ်မၤန့ၢ်ဝဲတက့ၢ်. ပနီၢ်ကစၢ်မၤမ့ၢ်တန့ၢ်ဘၣ်, နာ်လၢကစၢ်ယ့ၣ်ၡူးခရံာ်မၤန့ၢ်ဝဲ, ဒီးပကတူၢ်လိာ်အီၤလီၤ ဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤ တၢ်မူထူယိာ်န့ၣ်လီၤ. ဒီးပယွၤ စုတၢ်ဘၣ်တ့သ့ၣ်တဖၣ်, ဒီးပကနာ်န့ၢ်ကစၢ်ယ့ၣ်ၡူးခရံာ် လၢအဝဲမ့ၢ်ယွၤဖိခွါ ဟဲလီၤအုၣ်က့ၤခီၣ်က့ၤ ပှၤတၢ်ဒဲးဘးဖိလၢဟီၣ်ခိၣ်ချၢ, ဒီးပှၤလၢစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ်, စီၤသူဂ့ၤစီၤဝါမ့ၢ်ဂ့ၤ, ပှၤအၢဂ့ၤပှၤဂ့ၤမ့ၢ်ဂ့ၤ, တုၤစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒီး ကထူၣ်ဖျဲးထီၣ်လၢအရၤ, ဒီးကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်, ကဲထီၣ်ဘၣ်ယွၤဖိ, န့ၢ်ဘၣ်တၢ်န့ၢ်သါဃုာ်ဒီး ကစၢ်ယွၤတၢ်ဟ့ၣ်သါ, အဝဲမ့ၢ်တၢ်ဆိၣ်ဂ့ၤဖးဒိၣ်တခါလၢပှၤစူၢ်က့ၤနာ်က့ၤတၢ်အဂီၢ်လီၤ. ဒီးအဝဲမ့ၢ်တၢ်ကစီၣ်တခါလၢ ဒုးသူၣ်ခုသးခုပှၤ, ဒ်သိးကီၢ်အမဲရကၤအိးထီၣ်ကျဲလၢပဂီၢ်အသိး, ဒ်သိးထံကီၢ်သၢဘ့ၣ်တဘ့ၣ် အိးထီၣ်အသးလၢပှၤဘၣ်ကီဘၣ်ခဲအဂီၢ်အသိးဒီး, မူခိၣ်ဘီမုၢ်အကျဲစ့ၢ်ကီး ခီဖျိလၢကစၢ်ယ့ၣ်ၡူးခရံာ်အဃိ, အိးထီၣ်သးစ့ၢ်ကီးလၢပှၤတၢ်ဒဲးဘးဖိကိးဂၤဒဲးအဂီၢ်လီၤ. မ်နၤဒီးယၤ ပထံၣ်လိာ်သးလၢပဂံၢ်စၢ်ဘါစၢ်လၢတၢ်ဒဲးဘးလၢပနီၢ်ကစၢ်တထူၣ်ဖျဲးသးတန့ၢ်ဘၣ်ဒီး, စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်လၢပတၢ်အိၣ်မူပူၤ, ဒီးတူၢ်လိာ်အီၤလီၤတက့ၢ်. ဒီးပကန့ၢ်ဘၣ်တၢ်အုၣ်က့ၤခီၣ်က့ၤတၢ်မူထူယိာ်ကိးဂၤဒဲးလီၤ. အဝဲမ့ၢ်တၢ်ကစီၣ်လၢမုာ်ဒီးမ့ၢ်တၢ်သူၣ်ခုသးခုတၢ်ကစီၣ်, အဝဲန့ၣ်မ့ၢ်တၢ်အုၣ်က့ၤခီၣ်က့ၤနီၢ်ကီၢ်လၢကစၢ်ယွၤမၤပာ်ဝဲ, ဒီးပတဲလၢအဂ့ၢ် ပအုၣ်ပသးလၢအဂ့ၢ်လၢတနံၤညါလီၤ. မ်ယွၤဆိၣ်ဂ့ၤက့ၤပဝဲပှၤလၢဒိကနၣ်တၢ်ဖိကိးဂၤဒဲးတက့ၢ်. တၢ်ဘျုး.